ဂီၤလၢအဂ့ၤ ဂီၤလၢအဂ့ၤ ဒီပုၢ်ဒီဝဲၢ်တံၤသကိးသ့ၣ်တဖၣ်နီၤ, တဂီၤညါယကဟဲပာ်ဖျါထီၣ်က့ၤပှၤလၢအဆှၢဃီၤတၢ်မၤစၢၤ ဒီးဖဲမဟါသ့ၣ်တဖၣ် ဖဲအတဟါသ့ၣ်တဖၣ် အမံၤအသၣ်န့ၣ်လီၤ. လဲၤဆိလၢပှၤတိခိၣ်တဒူၣ်, တၢ်တဒူၣ်အံၤန့ၣ် ဆှၢဃီၤဝဲဒၣ်စ့န့ၣ် receipt ခံဘ့ၣ်နီၤ, ပာ်ဖှိၣ်န့ၣ်န့ၢ်ဝဲဒၣ်စ့ 54,632 ဘး စ့သ့ၣ်တဖၣ်အံၤန့ၣ်ဒီး ပှၤလၢအတီခိၣ်ရိၣ်မဲန့ၣ် ကိးဝဲဒၣ်အမံၤလၢ Friday Road နီၤ, Friday Road ဒီးစ့သ့ၣ်တဖၣ်အံၤန့ၣ် အဝဲပှၤမၤစၢၤတၢ်န့ၣ် အိၣ်ဝဲဒၣ်ခံခါ နီၤ, တိခိၣ်တခါန့ၣ် San Diego, California နီၤ, ပှၤတဝၢတၢ်မၤစၢၤ, ခံခါတခါန့ၣ်နီၤ San Diego, California တၢ်အိၣ်ဖှိၣ်အတၢ်မၤစၢၤ နီၤ, ဒီးအစ့သ့ၣ်တဖၣ်န့ၣ် နီၤဖးလီၤဝဲဒၣ်ခံခါစ့ၢ်ကီးနီၤ, တိခိၣ်တခါန့ၣ် နီၤ San Diego ပှၤတဝၢအတၢ်မၤစၢၤန့ၣ် အဝဲမၤစၢၤဝဲဒၣ်သုးခိၣ်ဒးဘီ နီၤ, 2,630,016 ဘး, 2,630,016 ဘး. ဆူမဲာ်ညါတခါန့ၣ်နီၤ San Diego တၢ်အိၣ်ဖှိၣ်နီၤ, တၢ်တခါအံၤပာ်ဖှိၣ် မၤစၢၤဝဲဒၣ်နီၤ ပှၤလၢအဘၣ်ကီဘၣ်ခဲသ့ၣ်တဖၣ် တၢ်အီၣ်တၢ်အီပှ့ၤနီၤ, 2,630,016 ဘးစ့ၢ်ကီးနီၤ. ဝံၤဘျီစ့အိၣ်တ့ၢ်က့ၤခံမၢန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် San Diego နီၤ California ပှၤတဝၢ, ဝံၤဘျီန့ၣ် San Diego, California တၢ်အိၣ်ဖှိၣ်နီၤသ့ၣ်တဖၣ်နီၤ, ပှၤတီခိၣ်ရိၣ်မဲန့ၣ် Friday Road နီၤ, ပှၤသ့ၣ်တဖၣ်အံၤအတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 2,052,994 ဘး ဒီးအစတၢ် 50, အစတၢ် 50 ခါန့ၣ် ထုးထီၣ်တန့ၢ်ဘၣ်ဒီး န့ၢ်ဘၣ်ဝဲဒၣ်စ့ 2,052,994 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် ကိးလီၤဝဲဒၣ်အမံၤဒ်အံၤ, တၢ်ကရၢကရိတဖုလၢတပာ်ဖျါအမံၤဘၣ်, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်အမံၤလၢကၠီကၠီကျိ နီၤ, အိၣ်ဝဲဒၣ်တၢ်လီၢ်န့ၣ်လၢ High Point လၢ North Carolina ကီၢ်အမဲရကၤန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ယၤဒ်အံၤ တဲဝဲဒၣ် မၢဟ့ၣ်လီၤ မၤစၢၤဝဲဒၣ်သုးခိၣ်အဲၣ်စ့ဝါဒီးအပှၤန့ၣ် 12,000, ဝံၤဘျီန့ၣ်ဒီး မၤစၢၤကဒီးဝဲဒၣ်သုးခိၣ်စလိဒီးအပှၤန့ၣ် 12,000, ဝံၤဘျီန့ၣ်ဒီး စ့အိၣ်တ့ၢ်က့ၤတမၢ 2,094 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်တၢ်ကရၢကရိတဖု လၢတပာ်ဖျါအမံၤဘၣ် အိၣ်ဝဲဒၣ်လၢ High Point, North Carolina ကီၢ်အမဲရကၤ ပှၤတီခိၣ်ရိၣ်မဲ ကၠီကၠီကျိသ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဒူၣ်ကဒီး အအံၤတဒူၣ်အံၤ ဆှၢဃီၤဝဲဒၣ်စ့ 3,601,043 ဘး ဒီး 19 စတၢ်, 19 စတၢ်လၢထုးထီၣ်တန့ၢ်ဘၣ်, န့ၢ်ဘၣ်ဝဲဒၣ်စ့ 3,601,043 ဘးန့ၣ်လီၤ. ဒီးစ့တဘျီညါအံၤန့ၣ်ဒီး ပှၤလၢအတီခိၣ်ရိၣ်မဲန့ၣ် ကိးဝဲဒၣ်အမံၤလၢကၠီကၠီလူၤသီခိၣ် နီၤ, ဒီးပှၤမၤစၢၤတၢ်သ့ၣ်တဖၣ်အမံၤသၣ်န့ၣ် အိၣ်ဝဲဒၣ်ဒ်အံၤ, ကၠီကၠီလူၤသီခိၣ်န့ၣ် 170, ညါပိလိန့ၣ် 500, စီၤမုၢ်ဝါန့ၣ် 100, နီနီလူပျဲၢ်န့ၣ် 100, ဝံၤဘျီန့ၣ် နီၢ်ဃီၤန့ၣ် 30, ဝ့စ့ၣ်န့ၣ် 20, နီၢ်မုၢ်ဆဲးန့ၣ် 100, နီၤ, ပှၤမၤစၢၤတၢ်သ့ၣ်တဖၣ်န့ၣ် အိၣ်ဝဲဒၣ်လၢ Chicago နီၤ, လၢ Illinois ကီၢ်အမဲရကၤန့ၣ်လီၤ. ဒီးအစ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ တဲဝဲဒၣ်မၢမၤစၢၤဝဲဒၣ်သုးခိၣ်ဝ့မံၣ် နီၤ, ဒီးအပှၤလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ် နီၤ, 3,000, နီၤ, 3,000, ဝံၤဘျီန့ၣ် နီၤ, အဝဲဒၣ်ဆူမဲာ်ညါတခါန့ၣ်ဒီး အဝဲဟ့ၣ်လီၤဝဲဒၣ်သုးခိၣ်ဝ့မံၣ်အနီၢ်ကစၢ်လိၤလိၤန့ၣ် သၢမၢကဒီး, နီၤ, အခီပညီတကဲဝဲဒၣ် 3,000 ဒီးသၢမၢ, ဒီးတၢ်တခါန့ၣ်ဒီး အဝဲမၢလီၤဃာ်ဝဲဒၣ်လၢဖဲဟ့ၣ်လီၤတၢ်မၤစၢၤလၢပှၤလၢဘၣ်ဒိသ့ၣ်တဖၣ်ခါန့ၣ်ဒီး မၢဝဲဒၣ်သုးခိၣ်ဝ့မံၣ်န့ၣ် ဒိးန့ၢ်အီၤတၢ်ဂီၤမူ, နီၤ, ဝံၤဘျီန့ၣ်ဒီး အစ့အိၣ်တ့ၢ်က့ၤ 30,043 ဘးန့ၣ် အဝဲဒၣ်ဟ့ၣ်လီၤယၤ ဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် ပှၤလၢအသူၣ်ဂ့ၤသးဝါလၢဆှၢခီဖျိဃီၤဝဲဒၣ်စ့ နီၤ, လၢကၠီကၠီလူၤသီခိၣ်သ့ၣ်တဖၣ်အစုပူၤ နီၤ, အိၣ်ဝဲဒၣ်တၢ်လီၢ်တၢ်ကျဲ လၢ Chicago, Illinois ကီၢ်အမဲရကၤသ့ၣ်တဖၣ် အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဒူၣ်ကဒီးနီၤ, အအံၤတခါအံၤန့ၣ်ဒီး ပှၤဆှၢဃီၤစ့န့ၣ် သရၣ်ဒိၣ်လွဲဖီနီၤ ဆှၢဃီၤဝဲဒၣ် ဘၣ်ဆၣ်သနာ်က့ နီၤ, ပှၤလၢအမၤစၢၤတၢ်ခီန့ၣ် ကိးဝဲဒၣ်အမံၤလၢသရၣ်ထံဒိၣ်နီၤ ကီၢ်အမဲရကၤ, သရၣ်ဒိၣ်လွဲဖီဆှၢဃီၤဝဲဒၣ်စ့လၢယစုပူၤန့ၣ် 1,030,000, နီၤ, 1,020,000 န့ၣ် နီၤ, သရၣ်ထံဒိၣ်အတၢ်မၤစၢၤ, အဝဲမၤစၢၤဝဲဒၣ် ဆ့ကၤဒီသဒၢအပှ့ၤ နီၤ, အဂီၢ်န့ၣ် 1,020,000, တၢ်တခါန့ၣ် လၢသုးခိၣ်မူဂ့ၤတကပၤ, ဝံၤဘျီန့ၣ်ဒီး အိၣ်တ့ၢ်က့ၤတမၢန့ၣ် ကဲဝဲသရၣ်ဒိၣ်လွဲဖိအကံၢ် အဝဲမၤစၢၤယၤသိပှ့ၤ တဲဝဲဒၣ်လၢတၢ်စံၣ်ထီၣ်စံၣ်လီၤအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်သရၣ်ထံဒိၣ် ကီၢ်အမဲရကၤ အတၢ်မၤစၢၤ ဒီးသရၣ်ဒိၣ်လွဲဖိ အတၢ်မၤစၢၤသ့ၣ်တဖၣ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 17,764 ဘး ဒီး 36 စတၢ်, 36 စတၢ်န့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 17,764 ဘးန့ၣ်လီၤ. ဒီးပှၤလၢအမၤစၢၤတၢ်သ့ၣ်တဖၣ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ကညီဖိလၢ Grand Rapids Michigan အတၢ်မၤစၢၤ, ပှၤတီခိၣ်ရိၣ်မဲန့ၣ် ကိးဝဲဒၣ်မံၤလၢဖးလုာ်, ပှၤမၤစၢၤတၢ်န့ၣ် အမံၤအသၣ်အိၣ်ဝဲဒၣ်ဒ်အံၤ, ဖးလုာ် 50, ဖးလုာ်မိၢ် 50, ဆွံၣ်အူမိၢ် 50, ကျၢၤဂ့ၤ 50, စီၤမၠိမ့ 50, တပာ်ဖျါမံၤဘၣ်တဂၤ 50, သးယီစ့ 50, လူၤမီၤ 30, စါဝ့ 20, စါဖျိအီၤ 20, ကိၣ်အီၤ 20, ကိၣ်စါခါ 20, မီၤကၠီၤဘံ 20, အီစိသ့ 20, ခဲလၢာ်န့ၣ်ကဲဝဲဒၣ်ယဲၢ်ပီၢ်န့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး အဝဲဒၣ်ပှၤတီခိၣ်ရိၣ်မဲနီၤ ဖးလုာ်န့ၣ် မၢလီၤဃာ်ယၤတဲဝဲဒၣ် မၢဟ့ၣ်လီၤမၤစၢၤဝဲဒၣ်ဖုချၢၣ် ဒီးအပှၤသ့ၣ်တဖၣ် တၢ်အီၣ်တၢ်အီပှ့ၤ 15,000 န့ၣ်လီၤ. 15,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 2764 ဘးန့ၣ် အဝဲဒၣ်ဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ်ကညီဖိလၢ Grand Rapids Michigan ကီၢ်အမဲရကၤသ့ၣ်တဖၣ်အတၢ်မၤစၢၤ ပှၤတီခိၣ်ရိၣ်မဲန့ၣ် ဖးလုာ်န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤဆှၢဃီၤဝဲဒၣ်စ့ 36,053 ဘး ဒီးအစတၢ် 80, အစတၢ် 80 ဂၤဒီးတန့ၢ်ဘၣ်စ့ဘၣ်နီၤ, န့ၢ်ဘၣ်ဝဲဒၣ် 36,253 ဘးန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ် Christchurch တၢ်အိၣ်ဖှိၣ်ဖိ အိၣ်ဝဲဒၣ်ဖဲ Rhode Island ပှၤလၢအမၤစၢၤတၢ်န့ၣ်ဒီး စီၤရ့ဒိၣ်တပီၤ, စီၤဝါနိးတပီၤ, စီၤအၤပ့ၣ်တပီၤ, စီၤအလံၤၡါတပီၤ, စီၤအိၣ်မူတပီၤ, စီၤအဲၣ်ကျၢၤထူတပီၤ, နီၢ်စ့စံလံယၤထူတပီၤ, နီၢ်အဲၣ်မူမူတပီၤ, နီၢ်မၢညါငွ့ 30, စီၤတၢ်ထူ 60, နီၢ်ကဲဘျုးစိ 50, စ့သ့ၣ်တဖၣ်အံၤန့ၣ်ဒီး အိၣ်ဝဲဒၣ်ဒ်အံၤ, ပှၤမၤစၢၤတၢ်အမံၤအသၣ်, ဒီးစ့သ့ၣ်တဖၣ်အံၤန့ၣ်ဒီး အဝဲ မၢလီၤဃာ်ယၤဒ်အံၤ, ယဆိကမိၣ်ပှၤလၢအတီခိၣ်ရိၣ်မဲတဂၤမ့ၢ်စီၤရ့ဒိၣ်လီၤ. အဝဲမၢလီၤဃာ်ယၤဒ်အံၤ တဲဝဲဒၣ်လၢဟ့ၣ်လီၤသုးခိၣ်နၢၤဒါ သုးတၢ်လိၣ်သ့ၣ်တဖၣ်န့ၣ် 34,000, 34,000 ဝံၤဘျီန့ၣ်ဒီး စ့အိၣ်တ့ၢ်က့ၤ 2253 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲအဂီၢ်န့ၣ်လီၤ. အဝဲအံၤန့ၣ်မ့ၢ်ဝဲဒၣ် Christchurch တၢ်အိၣ်ဖှိၣ်ဖိ အိၣ်ဝဲဒၣ်ဖဲ Rhode Island, Illinois ကီၢ်အမဲရကၤ, ပှၤတီခိၣ်ရိၣ်မဲစီၤရ့ဒိၣ်သ့ၣ်တဖၣ်အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီး အအံၤတဂၤအံၤ ဆှၢဃီၤဝဲဒၣ်စ့ 15,665 ဘး ဒီး 76 စတၢ်, 76 စတၢ်နာ်က့တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 15,665 ဘးန့ၣ်လီၤ. ဒီးပှၤလၢအမၤစၢၤတၢ်န့ၣ် ကိးဝဲဒၣ်မံၤလၢဆၣ်လါလၢ် အိၣ်ဝဲဒၣ်လၢ Auckland လၢကီၢ် New Zealand န့ၣ်လီၤ. စ့သ့ၣ်တဖၣ်အံၤန့ၣ် အဝဲမၢလီၤဃာ်ယၤဒ်အံၤ, မၢမၤစၢၤဝဲဒၣ်ဂ့ၢ်ဂီၢ်အူအတၢ်လိၣ်န့ၣ် 14,000, 14,000 ဝံၤဘျီအိၣ်တ့ၢ်က့ၤ 1665 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲန့ၣ်လီၤ. အဝဲအံၤမ့ၢ်ဝဲဒၣ် ဆၣ်လါလၢ် အိၣ်ဝဲဒၣ်လၢ Auckland ကီၢ် New Zealand အတၢ်မၤစၢၤန့ၣ်လီၤ. တၢ်ဘျုးဒိၣ်မးလီၤ. ဆူမဲာ်ညါတဂၤကဒီးနီၤ အအံၤတဂၤအံၤန့ၣ် အဝဲဒၣ် ဆှၢဃီၤဝဲဒၣ်စ့ 36,238 ဘး ဒီးအစတၢ် 40, အစတၢ် 40 ဂၤန့ၣ် တန့ၢ်ဘၣ်ဘၣ်, န့ၢ်ဘၣ်ဝဲဒၣ်စ့ 36,238 ဘးန့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢ ဖံကမူအဲၣ်ဖီ, ဖံကမူအဲၣ်ဖီန့ၣ် အိၣ်ဝဲဒၣ်လၢ Omaha, Nebraska ကီၢ်အမဲရကၤန့ၣ်လီၤ. ဒီးစ့သ့ၣ်တဖၣ်အံၤန့ၣ် အဝဲဒၣ်မၢလီၤဃာ်ဝဲဒၣ်ဒ်အံၤ, တိခိၣ်တခါန့ၣ် ဟ့ၣ်လီၤမၤစၢၤဝဲဒၣ်သုးခိၣ်ဝ့မ့ၣ်န့ၣ် 10,000, ဆူမဲာ်ညါတခါန့ၣ် ဟ့ၣ်လီၤမၤစၢၤဝဲဒၣ်သုးခိၣ်ဟဲရ့ၣ်န့ၣ် 10,000, ဆူမဲာ်ညါတခါန့ၣ် ဟ့ၣ်လီၤမၤစၢၤဝဲဒၣ်သုးခိၣ်အဲၣ်စ့ဝါန့ၣ် ယဲၢ်မၢ, ဆူမဲာ်ညါတခါန့ၣ် ဟ့ၣ်လီၤမၤစၢၤဝဲဒၣ်သုးခိၣ်ဒးဘီန့ၣ် ယဲၢ်မၢ, ဝံၤဘျီအစ့အိၣ်တ့ၢ်က့ၤ 62,238 ဘးန့ၣ် အဝဲဟ့ၣ်လီၤယၤဒီးပှၤထုးစ့လဲန့ၣ်လီၤ. စ့နီၣ်ဂံၢ်တခါအံၤဒီးမဟါ ယကးလိာ်ကွဲကစၢ်ဒ်ယတဲအီၤ တဲတၢ်တခါမ့ၢ်အဘၣ်က့ယၤ တဲဝဲဒၣ်အတၢ်ဘၣ် အဃိသတးဒီးယတဲအီၤ ကနၣ်မုာ်ဒိၣ်မးလီၤ. တၢ်62,238 ဘးတခါအံၤ ယတဲအီၤကန့ၣ် အဃိသတးဒီးန့ၣ်ဒီး တၢ်ဘျုးတၢ်ဖှိၣ်ဒိၣ်မးလီၤ. တခီညါအံၤ တဲညီလိၤလိၤ စံၣ်ထီၣ်ထီၣ်စံၣ်လီၤလီၤ တၢ်ဘျုးတၢ်တီၤဒိၣ်မး မဟါလၢတၢ်ကၠိခံကထီၣ်ဃီနီၤ ကိးမုၢ်နံၤလၢကဲဆီနီၤ. အဝဲအံၤနီၤ မ့ၢ်ဝဲဒၣ် ဖံကမူအဲၣ်ဖီ အိၣ်ဝဲဒၣ်လၢ Omaha Nebraska ကီၢ်အမဲရကၤ အတၢ်မၤစၢၤန့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ဆူမဲာ်ညါနီၤ အကတၢၢ်တဂၤ, အကတၢၢ်တဂၤအံၤန့ၣ် အအံၤတဂၤန့ၣ် ဒ့ခွါဆၣ်လိမူ အဝဲဒၣ်မ့ၢ်ပှၤလၢဟ့ၣ်လီၤယၤစ့, စ့န့ၣ် ယဒိးန့ၢ်ဘၣ်ဝဲဒၣ်လၢအစုပူၤန့ၣ် 15,000 န့ၣ်လီၤ. စ့ 15,000 အံၤန့ၣ် ပှၤလၢအမၤစၢၤတၢ်န့ၣ် ကိးဝဲဒၣ်အမံၤလၢမုၢ်ဂၤထူကိၣ်လိၣ်မိ ဒီးအသကိးသ့ၣ်တဖၣ်, မုၢ်ဂၤထူကိၣ်လိၣ်မိဒီးအသကိးသ့ၣ်တဖၣ်န့ၣ်ဒီး အိၣ်ဝဲဒၣ်လၢကီၢ် Australia လၢ Australia မုၢ်နုာ် လၢဝ့ၢ် Perth န့ၣ်လီၤ. စ့သ့ၣ်တဖၣ်အံၤန့ၣ်ဒီး အဝဲမၢလီၤဃာ်ဝဲဒၣ်ဒ်အံၤ မၢမၤစၢၤဝဲဒၣ်သုးခိၣ်အဲၣ်စ့ဝါ အနီၢ်ကစၢ်တၢ်လိၣ်န့ၣ် ယဲၢ်မၢ တဲဝဲဒၣ်, ဝံၤဘျီန့ၣ်ဆူမဲာ်ညါတခါန့ၣ် မၤစၢၤဝဲဒၣ်သုးခိၣ်အဲၣ်စ့ဝါ ဒီးအပှၤသ့ၣ်တဖၣ်န့ၣ် ခွံမၢ ခဲလၢာ်န့ၣ်ကဲဝဲဒၣ် 14,000, ဝံၤဘျီအိၣ်တ့ၢ်က့ၤတမၢန့ၣ်ဒီး အဝဲဟ့ၣ်လီၤယၤ သိပှ့ၤချါပှ့ၤ တၢ်စံၣ်ထီၣ်စံၣ်လီၤသ့ၣ်တဖၣ်အဂီၢ်န့ၣ်လီၤ. အဝဲအံၤမ့ၢ်ဝဲဒၣ်မုၢ်ဂၤထူကိၣ်လိၣ်မိ ဒီးအသကိးသ့ၣ်တဖၣ် အိၣ်ဝဲဒၣ်လၢ Australia မုၢ်နုာ်လၢ Perth ကီၢ် Australia န့ၣ်လီၤ. တၢ်ဘျုးတၢ်ဖှိၣ်ဒိၣ်မးလီၤ. ကဲ, လဲၤကဒါက့ၤလၢတၢ်ပာ်ဖှိၣ်တစဲးဖိ, တနံၤညါအံၤန့ၣ်ဒီး ပန့ၢ်ဘၣ်ဝဲဒၣ် စ့လၢဂ့ၢ်ဂီၢ်အူအတၢ်လိၣ်န့ၣ်ထဲ 14,000 လီၤ. အဃိသတးဒီးန့ၣ်ဒီး မဟါန့ၣ် ပစ့အိၣ်တ့ၢ်က့ၤဝဲဒၣ် 545,495 ဘး, ဒိးန့ၢ်ဘၣ်ကဒီးဝဲဒၣ် 14,000 န့ၣ်ဒီး စ့အိၣ်ဝဲဒၣ် 550,000,495 ဘးန့ၣ်လီၤ. အဝဲအံၤမ့ၢ်ဝဲဒၣ် ကျိၣ်စ့သ့ၣ်တဖၣ် လၢအဝဲဒၣ်ပအိၣ်တ့ၢ်က့ၤ လၢပလဲၤဟ့ၣ်လီၤက့ၤသုးခိၣ်န့ၣ်တဘျုးဂၤလံ. ပဘၣ်ဟ့ၣ်လီၤသုးခိၣ်န့ၣ် အိၣ်တ့ၢ်ဒံးသၢဂၤဒံး, သၢဂၤဒံး စ့ 555,000,495 ဘးအံၤ ဘၣ်ဟ့ၣ်လီၤသုးခိၣ်သၢဂၤဒံး မ့ၢ်ဝံၤဘျီန့ၣ်ဒီး အဝဲဒၣ်ကျိၣ်စ့လၢအိၣ်တ့ၢ်က့ၤ ကအိၣ်တ့ၢ်က့ၤမ့ၢ်ခံကလီဧါ အဘျဲၣ်ဘျဲၣ်တစဲးဖိဧါ, တၢ်တခါန့ၣ်ဒီး ပကခွဲးဖးနီၤဖးဟ့ၣ်လီၤက့ၤ သိၣ်ဒူလၢအဟ့ၣ်လီၤသးသမူ ဒီးလၢအဘၣ်ဒိဘၣ်ထံးသ့ၣ်တဖၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါအံၤ ကျိၣ်စ့အတၢ်ပာ်ဖျါန့ၣ်လီၤ. ဒုးသ့ၣ်ညါတမူတကိးသ့ၣ်တဖၣ်ထဲအံၤလီၤ. တၢ်ဘျုး.